ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ, ဒီးယတၢ်ကစီၣ်ဖိတယုၢ်အံၤမ့ၢ်ဝဲဒၣ် ပယီၤသုးမီၤစိရိၤ မၢန့ၢ်ဆူၣ်ဝဲ နိၣ်ဖိထံမူထၣ်လီၢ်ကဝီၤ ကမျၢၢ်ဖိအိၣ်ဖဲန့ၣ်တဖၣ် ဟဲက့ၤအိၣ်ဆူသဝီပူၤဒီး မၤဃံးထီၣ်ဒီးပာ်ပနီၣ်ဝဲအတၢ်လဲၤတၢ်က့ၤအဂ့ၢ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ယကလဲၤပာ်ဖျါ တဲဒုးသ့ၣ်ညါက့ၤသု လၢတၢ်ကစီၣ်ဖိတယုၢ်အံၤအဂ့ၢ်န့ၣ်လီၤ. ဒီးတၢ်ကစီၣ်ဖိစံးဝဲဒၣ်နီၤ KNU ကညီဒီကလုာ်စၢဖှိၣ်ကရၢ ဒူပျၤယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ်နိၣ်ဖိ ထံမူထၣ်သဝီဟီၣ်ကဝီၤအပူၤ လီၢ်ကဝီၤကမျၢၢ်ဖိ က့ၤအိၣ်ဆိးဝဲတဖၣ်အံၤ သုးကရူၢ်ပာ်ပနီၣ်ဝဲ အတၢ်ဟးထီၣ်က့ၤလီၤဒီး မၤဝဲတၢ်သမံသမိးအိၣ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ပယီၤသုးကရူၢ်အံၤ လၢကညီဖီၣ်စုကဝဲၤထုးဖးသး ကရူၢ်ကရၢသ့ၣ်တဖၣ်တဆီ ဖဲတလါအံၤလါမ့ၤအပူၤ မၢဝဲတၢ်ကိးက့ၤနိၣ်ဖိဒီးထံမူထၣ်သဝီလီၢ်ကဝီၤဖိတဖၣ်လၢ ကက့ၤအိၣ်ဆိးက့ၤဝဲလၢ နီၢ်ကစၢ်တၢ်လီၢ်တၢ်ကျဲပူၤအဂ့ၢ် သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ. ဒီးခီဖျိလၢ ကညီဖီၣ်စုကဝဲၤထုးဖးသး ကရူၢ်ကရၢသ့ၣ်တဖၣ် အတၢ်အုၣ်ခီၣ်အဃိ လီၢ်ကဝီၤဖိတနီၤက့ၤအိၣ်ဆိးက့ၤဝဲဒၣ်အိၣ်ဝဲ, ဒီးပှၤလၢ က့ၤအိၣ်ဆိးဝဲသ့ၣ်တဖၣ်အံၤ သဂၢၢ်ဘၣ်ဝဲသုးကရူၢ်မၤတၢ်သမံသမိး တၢ်မၤတံာ်တာ်ဒီး တၢ်ပာ်ပနီၣ်အတၢ်ဟးထီၣ်က့ၤလီၤတဖၣ်အဂ့ၢ် ကမျၢၢ်လီၢ်ကဝီၤဖိတဂၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ပယီၤသုးန့ၢ်ပှၤဟးထီၣ်ဟးလီၤ သမံသမိးဝဲပှၤလံာ်လဲၢ်န့ၣ်လီၤ. ဒီးသမံသမိးဝဲပှၤလံာ်လဲၢ် လဲၤမၤန့ၢ်လီၤ, လဲၤမၤန့ၢ် ပှၤဘၣ်လဲၤကွဲးဝဲလၢ DKBA ခိၣ်ဖၢၣ်ဘီအအိၣ်, ယဲယတလဲၤတကွဲးလဲၤမၤဘၣ်အဃိ, ယကလဲၤလၢယကျိာ်ပူၤ ယဘၣ်တရံးလၢပျီပူၤဖးယံၤန့ၣ်လီၤ. မ့မ့ၢ်ယသခွါတဂၤန့ၣ် အကျိာ်အိၣ်လၢထးတကုာ်အဃိ, ပှၤမၢလဲၤပၠးလီၤအလဲၤမၤကိးမုၢ်နံၤကိးမုၢ်ဟါန့ၣ်လီၤ. ပယီၤသုးတဖၣ်အံၤ အမဲာ်တမုာ်နါတမုာ်ဘၣ်, ဖျါလၢအအဲၣ်ဒိးခးတၢ်သပှၢ်ကတၢၢ်လီၤအဂ့ၢ်န့ၣ် လီၢ်ကဝီၤကမျၢၢ်ဖိတဂၤစံးဝဲဒၣ်န့ၣ်လီၤ. ပယီၤသုးကရူၢ်အံၤ မၤဝဲတၢ်သမံသမိးလီၢ်ကဝီၤဖိအမဲာ်ညါ, ပာ်ပနီၣ်ကးတံာ်ဝဲကမျၢၢ်လၢ အိၣ်ဆိးလၢဒဲတၢ်ဖံးအီၣ်မၤအီၣ် ထံလီၢ်ကျီၢ်လီၢ်တဖၣ် အတၢ်ဟဲက့ၤနုာ်လီၤ ပှ့ၤအီၣ်ပှ့ၤအီ တၢ်လၢဒူသဝီပူၤအသိး, မၤလီၤတံၢ်လီၤဆဲးဝဲ ပှၤဟဲက့ၤပှ့ၤတၢ်ဖိတဖၣ်အတၢ်ဘၣ်ထွဲဒီးကီၢ်သူလ့ၤသုးမုၢ်ဒိၣ်အိၣ်အဂ့ၢ် အဝဲစံးအါထီၣ်ဝဲဒၣ်န့ၣ်လီၤ. တကးဒံးဘၣ် ကွၢ်ဟုၣ်ကွၢ်ဆူၣ်ဝဲလီၢ်ကဝီၤဖိတဖၣ် လၢတၢ်ဆဲးကျိးဆဲးကျၢဒီးပှၤလၢတၢ်ချၢတဖၣ်လၢ အိၣ်လဲၤပူၤစ့ၢ်ကီးအိၣ်ဝဲ တပယူာ်ဃီအဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. နိၣ်ဖိထံမူထၣ်သဝီသ့ၣ်တဖၣ်အံၤ အပူၤကွံာ် 2021 နံၣ် လါအီကူးအပူၤ တၢ်ခးလိာ်သးကဲထီၣ်ဝဲဒၣ်လၢ တၢ်ပၢၢ်ဆၢသုးပာ်ဖှိၣ်ကရူၢ်ဒီးပယီၤသုးအဘၢၣ်စၢၤအဃိ, ကမျၢၢ်လီၢ်ကဝီၤဖိတဖၣ် ဘၣ်ဃ့ၢ်ထီၣ်အိၣ်ကဒါက့ၤဝဲဒၣ်အသးဒီး 2024 နံၣ်အပူၤစ့ၢ်ကီး ပယီၤသုးမၤဝဲကဘီယူၤတၢ်ထီၣ်ဒုးအိၣ်ဝဲအဃိ လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ထီၣ် ဆဲးအိၣ်ကဒုဝဲအသးတုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတနံၣ်အံၤ 2026 လါမးၡးအပူၤ ပယီၤသုးကရူၢ်အံၤ ထီၣ်မၤန့ၢ်က့ၤဝဲအ့ရှါကျဲမုၢ်ဝံၤလီၢ်ခံ နုာ်လီၤအိၣ်ဆိးဝဲဒၣ်လၢ သဝီသ့ၣ်တဖၣ်အံၤ အသီခါဖၠၣ် တၢ်ဘါယွၤသရိာ်ကျဲမုၢ်ဖးဒိၣ် ကျဲဖးဒ့ဒီးသဝီခိၣ်ထီးကျဲတဖၣ်အပူၤအိၣ်ဝဲအမဲာ်ညါ ဟ့ၣ်ထီၣ်ဘှီထီၣ်စ့ၢ်ကီး အတၢ်လီၢ်တၢ်ကျဲလၢအရ့ဒိၣ်တဖၣ်အပူၤအိၣ်ဝဲအါတီၤအဂ့ၢ် လီၢ်ကဝီၤကမျၢၢ်ဖိတဖၣ်စံးဝဲဒၣ်န့ၣ်လီၤ. တကတီၢ်ဃီလၢတၢ်ကသူၣ်ထီၣ်ဆှီလီၤက့ၤဝဲပၢပြးတၢ်ဖံးတၢ်မၤ တကပၤစ့ၢ်ကီးတခီခါခဲအံၤ ပာ်ဖှိၣ်ထီၣ်အသးဒီးသုးခိၣ်ခီကီၢ်ဆၢ လၢတၢ်ကသူၣ်ထီၣ်ဒီးဘှီထီၣ်အိးထီၣ်က့ၤဝဲကၠိဒီး တၢ်မၤဂ့ၤထီၣ်ဒူသဝီဂ့ၢ်ဝီတဖၣ်အိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. နိၣ်ဖိထံမူထၣ်သဝီဟီၣ်ကဝီၤအံၤ ကညီဖီၣ်စုကဝဲၤကရူၢ် ထုးဖးသးကရူၢ်ကရၢတဖၣ် အတၢ်အုၣ်ခီၣ်အဃိ တကီၢ်ခါခဲအံၤ လီၢ်ကဝီၤကမျၢၢ်တနီၤ က့ၤအိၣ်ဝဲဆိးဝဲဒၣ်အိၣ်ဝဲဒၣ်ဘၣ်ဆၣ် ပှၤလၢက့ၤအိၣ်ဆိးဝဲသ့ၣ်တဖၣ်အံၤ အါဒၣ်တက့ၢ်မ့ၢ်ဝဲပှၤလၢအဘူးဒီးသုးခိးကီၢ်ဆၢ BGF မ့တမ့ၢ် democracy တၢ်ဘၣ်ဘျုးသုးမုၢ်ဒိၣ် DKBA ကရူၢ်ကရၢ ဒီးတနီၤတခီမ့ၢ်ဝဲလီၢ်ကဝီၤဖိလၢ က့ၤကွၢ်ထွဲက့ၤဝဲအတၢ်ဖံးအီၣ်မၤအီၣ်လီၢ်ဒီး အိၣ်ဝဲဆိးဝဲဒၣ်လၢ တၢ်သူၣ်ထီၣ်ဖျးအီၣ်လီၢ်ကျဲဒဲတဖၣ်လီၢ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဒူသဝီခံဖျၢၣ် ပှၤဖှိၣ်ဟံၣ်ခိၣ်ကအိၣ်ဝဲလၢ အဖျၢၣ် 700 ဃၣ်ဃၣ်အံၤ ခီဖျိ တၢ်ဘံၣ်တၢ်ဘၢလီၤတံၢ်လီၤဆဲးတအိၣ်ဒံးဘၣ်အဃိ ပှၤလၢ ယက့ၤအိၣ်ဆိးဝဲ ဒၣ်တဘူၣ်ဒံးဘၣ်တဖၣ် အိၣ်ဝဲအါအါဂီၢ်ဂီၢ်အဂ့ၢ်န့ၣ် သ့ၣ်ညါဘၣ်လၢ လီၢ်ကဝီၤဖိ ပှၤဘၣ်မူဘၣ်ဒါဖဲန့ၣ်တဂၤ စံးဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ကစီၣ်ဖိဒုးတယုၢ်ဒုးကအိၣ်ဒၣ်ထဲန့ၣ်လီၤ. ဒီးတဲကမူးကမၣ်မ့ၢ်အိၣ်တခီ ဃ့ဝံသးစူၤ ဒီပုၢ်ဒီဝဲၢ်တံၤဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး.